Hello, hello ကိးဂၤဒဲးနီၤ, တနံၤညါအံၤန့ၣ် လါမၢ်ၡးထီၣ်ဝဲဒၣ် 23 သီ 2021, မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ပကတဲဘၣ်ဃးဝဲဒၣ်ကီၢ်ပယီၤတၢ်ကစီၣ်သ့ၣ်တဖၣ်, ဒီးပကလဲၤဝဲဒၣ်အဆိကတၢၢ်တခါလၢ အဝဲန့ၣ် စုကြည် ဒၣ်ဝဲနီၤ, အောင်ဆန်းစုကြည် ဒၣ်ဝဲ အဝဲအပီၢ်ရီဒၣ်ဝဲဘၣ်ယိၣ်ဝဲဒၣ်လၢ အဝဲကဘၣ်ကွၢ်ဆၢၣ်မဲာ်ဝဲဒၣ် ပတဲတၢ်လဲၣ် close trial နီၤ, စံးတၢ်န့ၣ် ဘၣ်ဃးဝဲဒၣ်လၢပယီၤသုးလိာ်ကွီၢ်ဝဲအံၤန့ၣ်နီၤ, အဝဲသ့ၣ် တဟ့ၣ်ဝဲဒၣ်အီၤတၢ်ခွဲးတၢ်ယာ်ဘၣ်, တဟ့ၣ်ဝဲဒၣ် fair trial ဘၣ်နီၤ. ဒီးတၢ်လၢ democracy ထံကီၢ်န့ၣ်နီၤ ပှၤတဂၤဂၤလၢနီၤ တၢ်မ့ၢ်လိာ်ကွီၢ်န့ၣ် အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်လၢနီၤ ကဘၣ်အိၣ်ဒီးပီၢ်ရီတူၢ်ကွီၢ်လၢအဝဲန့ၣ် ကတူၢ်ကွီၢ်စၢၤအီၤ ဒီးကစံးကတိၤစၢၤအီၤမ့ၢ်ဂ့ၤ, ဒီးကဘၣ်န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကဘၣ်ပာ်ဖျါထီၣ်ဝဲဒၣ်နီၤ အကစၢ် statement မ့ၢ်ဂ့ၤသ့ၣ်တဖၣ်မ့ၢ်နီၤ, ကဘၣ်အိၣ်ဒီးတၢ်ခွဲးတၢ်ယာ်လၢကဆၢထၢၣ်တၢ်ရၤလၢအဂီၢ်, ဘၣ်ဆၣ်ဒီးလၢအဝဲန့ၣ်ပယီၤသုးပဒိၣ်ဖီလာ်န့ၣ် တမ့ၢ်ဒ်အံၤဘၣ်နီၤ, အဝဲလိာ်ကွီၢ်ဝဲဒၣ်နီၤ အောင်ဆန်းစုကြည် နီၤ, ဒီးတဟ့ၣ်ဝဲဒၣ်တၢ်ပျဲလၢအ lawyer မ့ၢ်ဂ့ၤ, ကဆၢထၢၣ်န့ၢ်လၢအဂီၢ်မ့ၢ်ဂ့ၤဘၣ်, ဒီးတပာ်ဖျါထီၣ်ဝဲဒၣ်နီၤ အတၢ်ထီၣ်ဝဲဒၣ်ကွီၢ်ဘျီၣ်လၢကမျၢၢ်အမဲာ်ညါဘၣ်နီၤ, ဒီး VOA တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်ဒ်လဲၣ်နီၤ ပကကွၢ်ဝဲဒၣ်တကဲနီၤ, ဒီးအဝဲန့ၣ် အောင်ဆန်းစုကြည် လၢဘၣ်တၢ်ဖီၣ်ဃာ်အီၤနီၤ လၢအဝဲန့ၣ် လါ February ထီၣ်ဝဲဒၣ် 1 သီလံၤလံၤန့ၣ်နီၤ, တဲဝဲဒၣ်လၢနီၤ အဝဲ Wednesday နီၤ ခဲမုၢ်ဆ့ၣ်တနံၤန့ၣ် အဝဲအဘၣ်ပာ်ဖျါထီၣ်အသးလၢအဝဲန့ၣ်ကွီၢ်ဘျီၣ်မ့ၢ်နီၤ, ဒီး အောင်ဆန်းစုကြည် ဒၣ်ဝဲနီၤ အဝဲအသးနံၣ်အိၣ်ဝဲဒၣ် 75 နံၣ်လံနီၤ, ဒီးအဝဲမ့ၢ်ဝဲဒၣ်နီၤ National League for Democracy နီၤ NLD party အခိၣ်, ဒီးခဲအံၤန့ၣ်နီၤ ပယီၤသုးဒီးအလိာ်ကွီၢ်လၢနီၤ criminal charge နီၤ တၢ်မူတၢ်ရၢလွံၢ်ခါမ့ၢ်နီၤ, ဒီးတဲဝဲဒၣ်မ့ၢ်နီၤ လီၤဂာ်ဝဲဒၣ်လၢနီၤ တၢ်လိာ်ကွီၢ်န့ၣ်ကအါထီၣ်ဒံးနီၤ, အဃိသတးန့ၣ် ပယီၤသုးဝဲအံၤန့ၣ်နီၤ တၢ်လိာ်ကွီၢ်န့ၣ် အတၢ်ဟဲထီၣ်လၢအခံပူၤလီၤနီၤ, အဃိသတးန့ၣ် မ့ၢ်အါထီၣ်နာ်က့နီၤ ယတ surprise ဘၣ်နီၤ, ဒီးအဝဲန့ၣ် ခင်မောင်ဇော် လၢအကဲဝဲဒၣ် အောင်ဆန်းစုကြည် အ lawyer န့ၣ်နီၤ အတဲဝဲဒၣ်လၢနီၤ အဝဲဃ့န့ၢ်ဝဲဒၣ်တၢ်ခွဲးတၢ်ယာ်လၢကထံၣ်လိာ်သးဒီးအ client မ့ၢ်နီၤ လၢ အောင်ဆန်းစုကြည် ဘၣ်ဆၣ်ဒီးနီၤ တၢ်တဟ့ၣ်အီၤတၢ်ပျဲဘၣ်နီၤ, ဒီးအဝဲတဲဝဲဒၣ်မ့ၢ်နီၤ တၢ်လၢအဝဲဘၣ်ကွၢ်ဆၢၣ်မဲာ်ဝဲဒၣ်ခဲအံၤန့ၣ်နီၤ တမ့ၢ်ဝဲဒၣ်တၢ်လၢအကတၢၢ်ဒံးဘၣ်နီၤ, တမ့ၢ်ဒၣ်တၢ်လၢအကတၢၢ်ဒံးဘၣ်, ဒီးတဲဝဲဒၣ်နီၤ အဝဲန့ၣ် တၢ်လိာ်ကွီၢ်တခါစုာ်စုာ်လၢအဝဲသ့ၣ်ပာ်ဝဲဒၣ်လၢ အောင်ဆန်းစုကြည် အလိၤန့ၣ်နီၤ ကဘၣ်ကွၢ်ဆၢၣ်မဲာ်ဝဲဒၣ် 8 နံၣ်န့ၣ်နီၤ 3 နံၣ်နီၤ တခါန့ၣ်နီၤ တၢ်လိာ်ကွီၢ်ခဲလၢာ်လွံၢ်ခါနီၤ တခါန့ၣ်နီၤ 3 years sentence မ့ၢ်နီၤ တၢ်စံၣ်ညီၣ် 3 နံၣ်တခါစုာ် အဃိသတးန့ၣ် လွံၢ်ခါ သုံးလေးလီ 12 မ့ၢ်နီၤ 12 နံၣ်နီၤ အဝဲန့ၣ်ပယီၤသုးအတၢ်ကူၣ်ဒၣ်ဝဲနီၤ အဝဲန့ၣ် မောင်ဇော် ဒၣ်ဝဲ လၢအမ့ၢ်ဒၣ် အောင်ဆန်းစုကြည် အ lawyer တဲပျးဒၣ် VOA တၢ်ကစီၣ်နီၤ ဒီး charge သ့ၣ်တဖၣ်လၢနီၤ ပယီၤသုးနီၤ လၢအမ့ၢ်ဝဲဒၣ် State Administrative Council နီၤ SAC ဒၣ်ဝဲနီၤ အဝဲသ့ၣ်တဖၣ်န့ၣ်နီၤ လိာ်ကွီၢ်ဝဲဒၣ် အောင်ဆန်းစုကြည် တၢ်လိာ်ကွီၢ်လၢအပာ်ဃုာ်ဝဲဒၣ်လၢ unlicensed walkie-talkie နီၤ အဝဲန့ၣ် walkie-talkie လၢတအိၣ်ဒီး license နီၤ violated COVID-19 restriction နီၤ တၢ်မၤဟးဂီၤ တၢ်မၤကမၣ်ဝဲဒၣ် COVID-19 တၢ်မၤဃံအတၢ်ဘျၢနီၤ breaching telecommunication laws တၢ်မၤဟးဂီၤဝဲဒၣ်နီၤ တၢ်ဆဲးကျိးနီၤ တၢ်ဆဲးကျိးအတၢ်ဘျၢနီၤ လီတဲစိတၢ်ဆဲးကျိးအတၢ်ဘျၢနီၤ ဘျီဒ်န့ၣ် incitement to cause public unrest နီၤ ဘျီဒ်န့ၣ် တၢ်တဆၣ်ထီၣ်ဝဲဒၣ်ပှၤထံဖိကီၢ်ဖိလၢကပူထီၣ်လီထီၣ် ပှၤတဆၣ်ထီၣ်ထံဖိကီၢ်ဖိလၢကပူထီၣ်လီထီၣ်ကဲပယီၤသုးနီၤ အဃိသတးန့ၣ် အဝဲသ့ၣ်လိာ်ကွီၢ်ဝဲဒၣ် အောင်ဆန်းစုကြည် လၢတၢ်သ့ၣ်တဖၣ်န့ၣ်နီၤ ဒီးလၢလါမၢ်ၡး 1 သီဒၣ်ဝဲနီၤ အောင်ဆန်းစုကြည် ဒၣ်ဝဲပာ်ဖျါထီၣ်အသးလၢကွီၢ်ဘျီနီၤ လၢ video ပူၤလီၤမ့ၢ်နီၤ virtual အဝဲန့ၣ်မ့ၢ်ဝဲဒၣ်အဆိကတၢၢ်တဘျီလၢပှၤထံၣ်အီၤနီၤ လၢအဝဲန့ၣ် လၢစးထီၣ်လၢတၢ်ဖီၣ်အဂ့ၢ်လီၢ်ခံနီၤ ဒီးတုၤလၢခဲအံၤန့ၣ်နီၤ စံၣ်ညီၣ်ကွီၢ်မ့ၢ်ဂ့ၤ ဒီးအဝဲန့ၣ်ပီၢ်ရီမ့ၢ်ဂ့ၤနီၤ တနၢ်ဟူဘၣ်ဝဲဒၣ် တၢ်တဟ့ၣ်အီၤတၢ်ပျဲမ့ၢ်ဂ့ၤ တနၢ်ဟူဘၣ်ဝဲဒၣ်ဘၣ်ဃးလၢတၢ်စံၣ်ညီၣ်အဂ့ၢ်ဝီသ့ၣ်တဖၣ်လၢ အောင်ဆန်းစုကြည် အတၢ်ဂ့ၢ်ဝဲနီတခါဘၣ်နီၤ ဒီးတဲဝဲဒၣ်နီၤ ပှၤတပျဲနုာ်အဝဲသ့ၣ်လၢအကွီၢ်ဘျီရူပူၤဘၣ်နီၤ ထဲဒၣ်လီၤလၢအဝဲန့ၣ် စံၣ်ညီၣ်ကွီၢ်လၢအဝဲသ့ၣ်ဃုထၢလီၤနီၤ nobody else နီၤ အဝဲန့ၣ်တၢ်တပျဲနုာ်ဝဲအဝဲသ့ၣ်ပှၤဂၤလၢအကွီၢ်ဘျီအပူၤဘၣ်နီၤ ဒီးအဝဲတဲဝဲဒၣ်လၢနီၤ junior lawyers တဂၤနီၤ lawyer တဂၤန့ၣ်နီၤ အဝဲသ့ၣ် ကွၢ်နုာ်ဝဲဒၣ်နီၤ လၢပတဲတၢ်လဲၣ် အောင်ဆန်းစုကြည် နီၤ အိၣ်တၢ်လီၢ်ဒီးအတၢ်အိၣ်သးန့ၣ်နီၤ တဲလီၤဂာ်ဝဲဒၣ်လၢအဝဲ တဘၣ်နီတမံၤဘၣ်မ့ၢ်နီၤ အဝဲန့ၣ် ပတဲတၢ်လဲၣ် တဘၣ်နီတမံၤဘၣ်မ့ၢ်နီၤ, အဲၣ်ဒိးစံးတၢ်န့ၣ် ဒ်သိးတဘၣ်ဒိဘၣ်ထံးဧါနီၤ, တဆူးက့ၢ်ဆးဘီဘၣ်မ့ၢ်နီၤ. ဒီးလၢခဲခဲအံၤန့ၣ်နီၤ အဝဲသ့ၣ်နီၤ တဒိးန့ၢ်ဘၣ်ဝဲဒၣ် fair trial ဘၣ်နီၤ, အဝဲန့ၣ်တၢ်စံၣ်ညီၣ်လၢအတီၤတုၤသိးမ့ၢ်နီၤ လၢကပာ်ဖျါထီၣ်အသးဒ်န့ၣ်တဖၣ်န့ၣ်နီၤ တဒိးန့ၢ်ဘၣ်နီၤ. ဒီးအဝဲန့ၣ် လါမၢ်ၡးနီၤ 15 သီဖဲန့ၣ်န့ၣ်နီၤ 15 သီဖဲန့ၣ်န့ၣ်နီၤ တဲဝဲဒၣ်လၢ အောင်ဆန်းစုကြည် ဒီးကဘၣ်ပာ်ဖျါထီၣ်အသးလၢကွီၢ်ဘျီအသီတဘျီမ့ၢ်နီၤ, လၢအပူၤကွံာ် 15 သီ ဘၣ်ဆၣ်ဒီးခီဖျိလၢ internet block မ့ၢ်နီၤ, အဝဲသ့ၣ် block ဃာ်ဝဲဒၣ် internet အဃိန့ၣ်နီၤ trial ဝဲန့ၣ် တၢ်သူကဒါက့ၤအီၤမ့ၢ်နီၤ, တၢ်သူကဒါက့ၤဝဲဒၣ်နံၣ်အသီမ့ၢ်နီၤ. အဃိသတးန့ၣ် ပယီၤသုးအီၤဒ်န့ၣ် အဝဲသ့ၣ်ပိတ်ဝဲဒၣ် internet သ့ၣ်နီၤ, မၤဝဲဒၣ် blackout မ့ၢ်နီၤ, ပိတ်ဝဲဒၣ်ဒ်သိး တၢ်ဆဲးကျိးသ့ၣ်မတၤသ့ၣ်န့ၣ်နီၤ, အဝဲသ့ၣ်တဲဒၣ်လၢနီၤ ထံကီၢ် တၢ်အိၣ်ဂၢၢ်ဆိးကျၢၤအဂီၢ်မ့ၢ်နီၤ, တဲဒၣ်ဒ်န့ၣ် ဘၣ်ဆၣ်ဒီးပသ့ၣ်ညါလီၤ အဝဲသ့ၣ်မၤတၢ်အၢတၢ်သီ တအဲၣ်ဒိးဝဲဒၣ်လၢပထံၣ်ဘၣ်, တအဲၣ်ဒိးဝဲဒၣ်လၢထံဂုၤကီၢ်ဂၤသ့ၣ်ထံၣ်ဘၣ်အဃိသတးန့ၣ်နီၤ အဝဲသ့ၣ်မၤဝဲဒၣ် blackout မ့ၢ်နီၤ. အဝဲန့ၣ်နီၤတခါ, ဒီးပကလဲၤဝဲဒၣ်ဆူညါတခါန့ၣ်နီၤ ဆူညါတခါန့ၣ်နီၤ အဝဲန့ၣ် ပယီၤသုးဒၣ်ဝဲနီၤ အဝဲပာ်ဝဲဒၣ်တၢ်ကမၣ်နီၤ လၢပှၤကမျၢၢ်နီၤ လီၤဆီဒၣ်တၢ်ပှၤလၢအ protest သ့ၣ်တဖၣ်အလိၤနီၤ. ဒီးနမ့ၢ်ကွၢ်န့ၣ်နီၤ ပှၤ protest န့ၣ်နီၤ အဝဲန့ၣ် ပှၤ protest န့ၣ် ကီၢ်ပယီၤဖိကိးဂၤဒဲးဃၣ်ဃၣ်လီၤမ့ၢ်နီၤ. ဒီးပယီၤသုးန့ၣ်နီၤ အဝဲပာ်ဝဲဒၣ်တၢ်ကမၣ်လၢပှၤ protest သ့ၣ်တဖၣ် လၢအမ့ၢ်ဒၣ်ပှၤသ့ၣ်တဖၣ်လၢဒုးအိၣ်ထီၣ်ဝဲဒၣ်တၢ်စုဆူၣ်ခီၣ်တကးနီၤ. ဒီးအဝဲသ့ၣ်ဖီၣ်န့ၢ်ဝဲဒၣ်နီၤ ပှၤလၢ protest သ့ၣ်တဖၣ်မၤဝဲဒၣ်ဒ်သိး တၢ်စုကဝဲၤလ့ကွၢ်သ့ၣ်မတၤသ့ၣ်နီၤ ပှၤခးနီၤ နီၢ်ပူၤဧါ မနုၤမတၤသ့ၣ်ဒီး တၢ်လၢအကဒီသဒၢလိာ်သးဒ်န့ၣ်သ့ၣ်လီၤမ့ၢ်နီၤ. ဒီးအဝဲသ့ၣ်ပာ်လီၤဝဲဒၣ်လၢတၢ်ဂီၤဝဲဒ်တဲဒၣ်လၢနထံၣ်ဧါ ပှၤသ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ပှၤမၤတၢထီၣ်တၢလီၤတၢ်နီၤ. အဃိသတးန့ၣ် ယသးဘၣ်ဒိနီၤ ပှၤတဒူၣ်အံၤန့ၣ်နီၤ. ဒီးလၢတနံၤညါအံၤနီၤ Tuesday န့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ် အသတင်းပူၤနီၤ တဲဝဲဒၣ်လၢ ပှၤလၢအဝဲန့ၣ် အ protest ဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢဒုးအိၣ်ထီၣ်ဝဲဒၣ်တၢ်စုဆူၣ်ခီၣ်တကးနီၤ. ဒီးအဝဲန့ၣ် အပူၤကွံာ်တနံၤစ့ၢ်ကီးနီၤ ကီၢ်စၢဖှိၣ်နီၤ United States ဒီး ကီၢ်ယူရပၤဘီမုၢ်စၢဖှိၣ်နီၤ European Union နီၤ အဝဲသ့ၣ်နီၤ sanction အါထီၣ်ကဒီးဝဲဒၣ်နီၤ ပယီၤသုးနီၤ. ဒီးအဝဲသ့ၣ် sanction တၢ်န့ၣ်နီၤ အဝဲသ့ၣ်လဲၤဝဲဒၣ်တပတီၢ်ပတီၢ်နီၤ မၤဝဲဒၣ်ဃံထီၣ်တစဲးတစဲးတစဲးမ့ၢ်နီၤ. အဃိသတးန့ၣ် စးထီၣ်ဝဲဒၣ်လၢနီၤ အဝဲသ့ၣ် ပူထီၣ်လီထီၣ်တၢ်ဝံၤန့ၣ်နီၤ ထံကီၢ်အါဘ့ၣ် sanction အဝဲသ့ၣ်ဘၣ်ဆၣ်ဒီးနီၤ sanction ဝဲဒၣ်နီၤ မၤဃံးဝဲဒၣ်ကျဲအိၣ်ဝဲဒၣ်အါဘိၣ် ဘၣ်ဆၣ်ဒီးမၤဝဲဒၣ်တစဲးဒ်လီၤနီၤ. မ့ၢ်ဝံၤန့ၣ် အဝဲန့ၣ် ပယီၤသုးတဒိကနၣ်န့ၣ် မၤအါထီၣ်ဝဲဒၣ်တစဲးတစဲးဒ်န့ၣ်နီၤ. အဃိသတးန့ၣ် တဲဒၣ် sanction အါထီၣ်ဝဲဒၣ်ပယီၤသုးဒၣ်ဝဲနီၤ. ဒီးအဝဲန့ၣ်လၢ news conference နီၤ တနံၤညါအံၤန့ၣ်နီၤ ပယီၤသုးဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ တၢ်လၢအဝဲသ့ၣ်မၤန့ၢ်ဃာ်ဝဲဒၣ်လၢအကဲဒၣ် homemade weapons မ့ၢ်နီၤ တၢ်စုကဝဲၤလၢပှၤတ့လၢပှၤဟံၣ်မ့ၢ်နီၤ လၢဒ်သိးပှၤ protest သ့ၣ်တဖၣ်ကဒီသဒၢလိာ်သးအဂီၢ်လီၤနီၤ. ဒီးအဝဲသ့ၣ်တဲဒၣ်မ့ၢ်နီၤ ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤသူတၢ်စုဆူၣ်ခီၣ်တကးအဃိသတးန့ၣ် ပကဘၣ်ပတုာ်အဝဲသ့ၣ်လၢတၢ်န့ၣ်အဃိ အဝဲသ့ၣ်ကျဲးစၢးပတုာ်ဝဲဒၣ်ပှၤသ့ၣ်တဖၣ်အံၤနီၤ အဝဲသ့ၣ်က့ၤပျံၤကဒါက့ၤဝဲနီၤ က့ၤပျံၤကဒါက့ၤဝဲနီၤ. ဒီးပှၤလၢအဟ့ၣ်ဝဲဒၣ်တၢ်ကစီၣ်လၢအမ့ၢ်ဒၣ် ဇော်မင်းထွန်း နီၤ ထိၣ်သတြီၤဝဲဒၣ်နီၤ ပယီၤသုး အထိၣ်သတြီၤဝဲဒၣ်နီၤ ပယီၤသုးအတၢ် ပယီၤသုးအတၢ် ပတဲတၢ်လဲၣ် မၤသံမၤဂီၤပှၤ protest သ့ၣ်တဖၣ်အံၤလၢနီၤ တၢ်ကဲထီၣ်သးလၢကီၢ်အမဲရကၤလၢအဝဲန့ၣ် လါ January 6 သီနီၤ လါ January 6 သီလၢ ပှၤလၢအ support ဝဲဒၣ် Donald Trump သ့ၣ်တဖၣ် လဲၤနုာ်လီၤဝဲဒၣ်လၢ ပဒိၣ်တၢ်သူၣ်ထီၣ်နီၤ လဲၤမၤတၢထီၣ်တၢလီၤတၢ် အဝဲ compare ဝဲဒၣ်မ့ၢ်နီၤ compare ဝဲဒၣ် ဒီးတဲဝဲဒၣ်လၢနီၤ Which country would accept this kind of violence act နီၤ တဲဒၣ် ထံကီၢ်ဖဲလဲၣ်ဘ့ၣ်ကတူၢ်လိာ်ဝဲဒၣ်တၢ်တၢထီၣ်တၢလီၤဒ်လဲၣ်နီၤ. အဃိသတးန့ၣ် အဲၣ်ဒိးစံးဝဲဒၣ် ပှၤအမဲရကၤဖိမၤတၢ်တၢထီၣ်တၢလီၤ ဒီးပၢၤကီၢ်ဒီးဝဲဟံးဂ့ၢ်ဝီနီၤ, ဒီးအဝဲအဲၣ်ဒိးတဲဒၣ် ကီၢ်ပယီၤဖိမၤတၢ်တၢထီၣ်တၢလီၤဒီး အဝဲသ့ၣ်ဟံးဂ့ၢ်ဝီနီၤ. အဃိသတးန့ၣ် လီၤနံၤဒိၣ်မးနီၤ. နမ့ၢ်ကွၢ်ဝဲဒၣ်တၢ်ကဲထီၣ်သးလၢ Capitol နီၤ, လၢကီၢ်အမဲရကၤ Capitol န့ၣ် ပလဲၤတခးသံဝဲဒၣ်ပှၤလၢအမၤတၢထီၣ်တၢလီၤတၢ်နီတဂၤဘၣ်နီၤ, ပလဲၤတခးသံနီတဂၤဘၣ်. ဒီးပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ် တမ့ၢ်လၢပဒိၣ်ပူထီၣ်တၢ်အဃိမၤတၢထီၣ်တၢလီၤဘၣ်နီၤ. ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ် အဝဲသ့ၣ်အခိၣ်နူာ်ဟးဂီၤလၢ Donald Trump အဃိန့ၣ်နီၤ ဆိကမိၣ်ဝဲဒၣ်လၢ democracy ကျဲသနူလၢတၢ်ဃုထၢထီၣ်ဝဲဒၣ်ကီၢ်ခိၣ်တဂၤဝဲအံၤန့ၣ် ပှၤတဲအဝဲသ့ၣ်လၢအမ့ၢ်အလံာ်အီၤလီအီၤနီၤ တၢ်အုၣ်ကီၤတအိၣ်ဘၣ်. အဃိသတးန့ၣ် အဝဲသ့ၣ်နာ်ဒီး အဝဲသ့ၣ်လဲၤပူထီၣ်တၢ်နီၤ. တမ့ၢ်ပဒိၣ်မၤကမၣ်နီတမံၤဘၣ်. ဒီးလၢကီၢ်ပယီၤန့ၣ်နီၤ ပှၤထံဖိကီၢ်ဖိပူထီၣ်လီထီၣ်မ့ၢ် ပှၤထံဖိကီၢ်ဖိထီဒါနီၤ ဂဲၤဆၢထၢၣ်ထီဒါက့ၤဝဲဒၣ်သုးတဖုန့ၣ်နီၤ အမ့ၢ်ဒၣ်သုးလၢအကဲဒၣ် terrorist အမၤပျီမၤဂီၤတၢ်န့ၣ်နီၤ ပသ့ၣ်ညါကိးဂၤဒဲးလီၤနီၤ. အဃိသတးန့ၣ်နီၤ အဝဲ compare ဝဲဒၣ်ကီၢ်အမဲရကၤတၢ်အိၣ်သးဒီးအဝဲထံကီၢ်တၢ်အိၣ်သးန့ၣ်မ့ၢ်နီၤ လီၤသးဘၣ်အၢဒိၣ်မးနီၤ. အဃိသတးန့ၣ် ပှၤတဂၤအံၤန့ၣ်နီၤ အဝဲန့ၣ်မ့ၢ်အိၣ်ဘၣ်ဖုမဲာ်ညါန့ၣ်နီၤ ပကတဲလဲၤဒဲမဲာ်သးတဂၤတထံၣ်နီၤ. ပှၤလၢအတဲတၢ်တဂၤန့ၣ်နီၤ ခိၣ်နူာ်န့ၣ် ခိၣ်နူာ်န့ၣ်အိၣ်လၢအ့ၣ်ကျါနီၤ ပယီၤဝဲန့ၣ်အသုးတဖုန့ၣ် ခိၣ်နူာ်န့ၣ်အိၣ်လၢအ့ၣ်ကျါနီၤ. ဒီးအဝဲန့ၣ်အတဲဝဲဒၣ်မ့ၢ်နီၤ ပှၤလၢအ protest 164 ဂၤနီၤ သံလၢကီၢ်ပယီၤနီၤ ဒီးအတဲဝဲဒၣ်မ့ၢ်ဝဲဒၣ်တၢ်သးဘၣ်ဒိဒိၣ်မးနီၤ. ဘၣ်ဆၣ်ဒီးပှၤသံလၢကီၢ်ပယီၤန့ၣ်နီၤ 164 ဂၤတကးဘၣ်နီၤ ပှၤသံလၢကီၢ်ပယီၤန့ၣ် အဝဲသ့ၣ်မၤသံဝဲန့ၣ်နီၤ အိၣ်ဝဲဒၣ်လၢ ဘၣ်သ့ၣ်သ့ၣ်ကထီၣ်ဘးလၢ 500 ဃၣ်ဃၣ်နီၤ 500 ဃၣ်ဃၣ် ဒီးလၢအဘျဲၣ်လံတသ့ၣ်ညါဘၣ်နီၤ အဝဲသ့ၣ်မၤသံပှၤဒီဒူၣ်နီၤ လဲၤလၢန့ၣ်မၤသံအဂၤလၢအဆံ လဲၤလၢအံၤမၤသံအဂၤဆံနီၤ ဒီးဖီၣ်ပှၤနီၤ မၤဒၢမၤသံဝံၤမးန့ၣ် မၢပှၤဟံၣ်ဖိဃီဖိလဲၤထၢဂ့ၤပှၤကၠီၣ်လီၤနီၤ. အဃိသတးန့ၣ် အဝဲသ့ၣ်မၤသံပှၤဒီဒူၣ်ဒီထၢနီၤ ပှၤတဖုန့ၣ်နီၤ မၤသံပှၤဒီဒူၣ်ဒီထၢနီၤ တၢ်လၢအမၤဝဲသ့ၣ်တဖၣ်န့ၣ် ပှၤထံၣ်ပှဲၤမဲာ်လံန့ၣ်နီၤ အဝဲလံၣ်အီၣ်တၢ်ဒ်နီၤ လံၣ်အီၣ်လီအီၣ်တၢ်ဒ်နီၤ ဒီး ပမ့ၢ်ဘၣ်တဲလၢတၢ်ကတိၤ ကလၤဝါတၢ်ကတိၤတခါန့ၣ်နီၤ တဲဒၣ်လၢနဆံးဆါလၢယမဲာ်သးဝဲန့ၣ်န့ၣ် တဘၣ်တဲယၤလၢမူခိၣ်စူၤတဂ့ၤနီၤ နဆံးဆါလၢပှၤမဲာ်သးဝဲပှၤထံၣ်လံ နတဲပှၤလၢမူခိၣ်စူၤန့ၣ် ပှၤကနၣ်ဒံးဧါနီၤ. အဃိသတးန့ၣ် ထွံၣ်သဒီၣ်ခိၣ်နူာ်တဖုန့ၣ် မၤတဘၣ်ဘၣ်နီၤ. ဒီး Assistant Associate for Political Prisoner နီၤ တၢ်ကရၢကရိလၢအမ့ၢ်ဝဲဒၣ်ပှၤလၢအထၢဒၣ် တၢ်ကစီၣ်မ့ၢ်အမၤစၢၤဝဲဒၣ်နီၤ ပှၤလၢအဖီၣ်အဘၣ်တၢ်ဖီၣ်ခီဖျိလၢထံရူၢ်ကီၢ်သဲးအဃိတဖၣ်မ့ၢ်နီၤ လၢအကဲဒၣ် AAPP ကရၢတဝဲန့ၣ်နီၤ အဝဲသ့ၣ်တဲဝဲဒၣ်နီၤ အတၢ်ကတၢၢ်ပှၤသံဝဲဒၣ်နီၤ 261 ဂၤနီၤ လၢကီၢ်ပယီၤမ့ၢ်နီၤ 261 ဂၤတကးလၢၤဘၣ်နီၤ ထဲလီၤလၢလၢသးယၤတၢ်လီၢ်န့ၣ် ပှၤသံလၢ 100 ဘျဲၣ်လံ ကီၢ်ပယီၤဒီဘ့ၣ်ပှၤသံ 261 ဂၤတကးဘၣ်နီၤ ပှၤသံဒီဒူၣ်ဒီထၢနီၤ ပှၤသံန့ၣ်နီၤ ယတၢ်ဆိကမိၣ်မ့ၢ်တကမၣ်န့ၣ်မ့ၢ်နီၤ 500 ဘျဲၣ် ပထၢနီၣ်ဂံၢ်မးတနၢၤလၢၤဘၣ် ဒီးခဲအံၤန့ၣ် ပှၤသံတဖၣ်န့ၣ် ဘၣ်တုၤလၢပှၤဖိသၣ်နီၤ ပှၤဖိသၣ် 12 နံၣ်ဒံးမတၤသ့ၣ်နီၤ လၢမါဒလ့နီၤ မဟါကတနံၤကဲထီၣ် အဝဲခဲကမးယကက့ၤပျးက့ၤအ video နီၤ အမိၢ်မးလဲၤကၢတံၢ်တြဲၤ အဝဲကၠီထံဒၢဖျၢၣ်လဲၤကၢတံၢ်တြဲၤနီၤ လဲၤကၢတံၢ်တြဲၤန့ၣ် ပယီၤသုးဒၣ်ဝဲနီၤ ခးဝဲန့ၣ်နီၤ ဘၣ်ဖျိးလၢအသးထံၣ်ဃီန့ၣ်သံနီၤ အဝဲန့ၣ်ပှၤဖိသၣ် 12 နံၣ်လၢအကစၢ်ဟံၣ်ပူၤလီၤနီၤ ဒီးလၢအဝဲတဂၤန့ၣ်နီၤ ပယီၤသုးခးဒီးအပၢ်န့ၣ် ကျဲးစၢးဒီသဒၢမ့ၢ်နီၤ ဖိၣ်ဃုဃာ်ဝဲအဖိမုၣ် ဒီးအဝဲန့ၣ် ကျိဘၣ်အီၤဒီးအဝဲသံနီၤ ဒီးအဝဲန့ၣ်ပှၤ protest တဂၤနီၤ သးပှၢ်တဂၤန့ၣ်နီၤ ကျိဘၣ်အီၤအထံၣ် 20 ယထံၣ်ဒ်သၢဘၣ် ခိၣ်နူာ်မး အထံၣ် 20 ညါနီၤ အကပၤသ့ၣ်အဟၢဖၢသ့ၣ်ဒီး ချၢဃံန့ၣ် ဒီဘ့ၣ်နီၤ ထူဖျိညါနီၤ လီၤဂာ်ညါဒ်သိးပှၤကိးစှၤနီၤ ပှၤထၢနုာ်ခီနီတၢ်ထူဖျိတခါန့ၣ်နီၤ အဃိသတးန့ၣ် အဝဲသ့ၣ်မၤအၢမၤသီဝဲဒၣ်နီၤ ပှၤထံဖိကီၢ်ဖိသ့ၣ်တဖၣ်အံၤ သပှၢ်လီၤနီၤ ဒီး ထံကီၢ်နီၤ တဘျုးဘ့ၣ်လၢအအိၣ်ဝဲဒၣ်လၢကီၢ်ပယီၤခီၣ်ထံးသ့ၣ်အီၤဒ်န့ၣ်နီၤ အဝဲသ့ၣ်နီၤ condemn ဝဲဒၣ်နီၤ ကတိၤထီဒါဝဲဒၣ်နီၤ တၢ်စုဆူၣ်ခီၣ်တကးသ့ၣ်တဖၣ်အံၤနီၤ ဘၣ်ဃုစ့ၢ်ကီး Bangladesh ထံကီၢ် တရူးနီၤ China, India, Laos, Thailand နီၤ ဒီးစီၤမင်းထွန်းအီၤဒ်န့ၣ်နီၤ အတဲပျး အတဲလီၤဝဲဒၣ်လၢတၢ်ကစီၣ်ပူၤနီၤ တဲဝဲဒၣ်လၢအဝဲန့ၣ် ပယီၤသုးအီၤဒ်န့ၣ်နီၤ အမၤသကိးတၢ်ဒီးထံကီၢ်သ့ၣ်တဖၣ်နီၤ ဒီးအဲၣ်ဒိးမၤဂ့ၤထီၣ်ဝဲဒၣ်အတၢ်ဃုထၢနီၤ ဒီးအဝဲအဲၣ်ဒိးဖီၣ်လိာ်စုဒီး Southeast Asia nation မ့ၢ်နီၤ ASEAN တၢ်အဝဲန့ၣ် တၢ်ကရၢကရိနီၤ ဒီးဟီၣ်ခိၣ်ဒီဘ့ၣ်နီၤ အစုလၢအဘၣ်အၢဒီးပှၤထံဖိကီၢ်ဖိအသွံၣ်န့ၣ် မတၤမးထီၣ်ဘူးဝဲဒၣ်တမုာ်ဘၣ်နီၤ. အဃိသတးန့ၣ် အကလဲၤဖီၣ်မတၤဒ်လဲၣ်နီၤ ထွံၣ်မးတပျဲဖီၣ်အစုဘၣ်နီၤ. အဃိသတးန့ၣ် ပယီၤသ့ၣ်တဖၣ်အံၤန့ၣ်နီၤ တဲဂ့ၤတၢ်လဲၤလူၤဘၣ်ဆၣ်ဒီးမဟါကန့ၣ် သုထံၣ်လီၤနီၤ မ့ၢ်အီၤလၢအဂီၤ ယပျးသုမဟါကန့ၣ်နီၤ လီၤဂာ်လၢအဟၢဖၢလူၤအကသံလီၤနီၤ. အမၤဝဲဒၣ်တၢ်ဒ်န့ၣ် အကစၢ်စ့ၢ်ကီးမံဝဲတန့ၢ်ဘၣ်နီၤ ပှၤတဒူၣ်အံၤန့ၣ်နီၤ ပတဲတၢ်လဲၣ် အဝံအကလၤသ့ၣ်န့ၣ် တအိၣ်ဘှံးဘၣ်ဘၣ်နီၤ တၢ်ဂဲၤက့ၤအီၤလီၤနီၤ. မ့ၢ်တဲလၢဗုဒ္ဓတၢ်ဘူၣ်တၢ်ဘါန့ၣ်နီၤ ကဲနီၤ နမၤတၢ်တဂ့ၤန့ၣ် တၢ်တဂ့ၤဘၣ်နၤလီၤ. နမ့ၢ်တဲလၢပှၤခရံာ်ဖိန့ၣ်နီၤ တၢ်အၢတၢ်သီန့ၣ်နီၤ နမၤလီၤဘၢတသ့ဘၣ်နီၤ ကဟဲက့ၤကဒါက့ၤလၢအဝဲသ့ၣ်အိၣ်လီၤနီၤ ကျိချံလၢအခါဝဲသ့ၣ်တဖၣ်န့ၣ်နီၤ ကက့ၤဘၣ်က့ၤအဝဲသ့ၣ်နီၤ. ဒီးအဝဲန့ၣ် ပယီၤသုးအံၤန့ၣ်နီၤ တဲဝဲ တဲစ့ၢ်ကီးဝဲဒၣ်နီၤ လၢအဝဲသ့ၣ်ထီၣ်ဟံးန့ၢ်ဆူဝဲဒၣ်တၢ်စိကမီၤန့ၣ်နီၤ ကဲဒၣ်လၢလါ November 8 သီနီၤ တၢ်ဃုထၢဝဲအံၤန့ၣ်နီၤ တၢ်ကမူးကမၣ်အိၣ်ဒီးအဝဲမၢဝဲဒၣ် NLD party မ့ၢ်ဂ့ၤနီၤ လၢကဘှီဘၣ်ဒီးပှၤတဘှီဘၣ်အဃိန့ၣ် အဝဲသ့ၣ်ထီၣ်ဟံးန့ၢ်ဝဲဒၣ်တၢ်စိကမီၤနီၤ အဃိသတးန့ၣ်တဲဒၣ် အဝဲသ့ၣ်ထီၣ်ဟံးန့ၢ်တၢ်စိကမီၤန့ၣ်ပၢလီၤနီၤ အဝဲသ့ၣ်တဲဒၣ်ဒ်န့ၣ်နီၤ ဘၣ်ဆၣ်ဒီးနီၤ ပသ့ၣ်ညါလီၤနီၤ တၢ်ဃုထၢလၢကီၢ်ပယီၤန့ၣ် ပှၤ vote ဝဲဒၣ် NLD ကိးဂၤဒဲးလီၤနီၤ ပစးဝဲဒၣ် NLD တစးအံၤ ပှၤကီၢ်ပယီၤဖိသ့ၣ်တဖၣ်နီၤ vote ဝဲဒၣ် NLD ကိးဂၤဒဲးဃၣ်ဃၣ်လီၤနီၤ ပှၤလၢအ vote ဝဲဒၣ်ပယီၤသုးန့ၣ် ကအိၣ်လီၤအကစၢ်အဖိအမါအဒဲး တၢ်တဒူၣ်န့ၣ်လီၤနီၤ တစဲးဖိလီၤနီၤ အဃိသတးန့ၣ် ပှၤထံဖိကီၢ်ဖိနီၤ အတၢ်ဘၣ်သးန့ၣ်တမျိုးဒီးအဝဲသ့ၣ်တဖၣ်န့ၣ်နီၤ မ့ၢ်အီၤလဲၣ်န့ၣ် သ့ၣ်ညါဝဲလီၤ တလဲလဲန့ၣ် အစိကမီၤတအိၣ်လၢၤဘၣ် အဝဲသ့ၣ်ထုးထီၣ်ဝဲဒၣ် 2008 နီၤ 2008 အဝဲန့ၣ် ဖွဲ့စည်းပုံအခြေခံဥပဒေ constitution နီၤ ဟံးန့ၢ်ဝဲဒၣ်နီၤ parliament ပူၤနီၤ လၢအဝဲဘျီၣ်ဒိၣ်ပူၤန့ၣ် လီၤဆ့ၣ်နီၤန့ၣ်နီၤ automatic န့ၣ် 25% နီၤ ပာ်စၢၤလံနီၤ 25% န့ၣ် တၢ်ဃုထၢတလိၣ်ဘၣ် အဝဲသ့ၣ်န့ၢ်ပာ်စၢၤလံနီၤ အဝဲသ့ၣ်မၤဂၢၢ်မၤကျၢၤဘၣ်ဆၣ်ဝဲအလီၤဆ့ၣ်နီၤဝံၤမးတဲဒၣ် okay ပက့ၤသု democracy ဘၣ်ဆၣ်ဒီးနီၤ ခိၣ်နၢ်လၢအမၤလၢကီၢ်ပယီၤ parliament ပူၤသ့ၣ်ညါကိးဂၤဒဲးလီၤနီၤ နတဲဒၣ်တမံၤမံၤဘျီ နတဲဒၣ်ခံမံၤဘျီနီၤ တၢ်မနုၤအ democracy မးတအိၣ်ဘၣ်နီၤ အဃိသတးန့ၣ် တုၤလၢတၢ်ဃုထၢပူၤဒီးနီၤ NLD နၢၤဒီး NLD အီၤဒ်န့ၣ် ကဒုးအိၣ်ထီၣ်ဝဲဒၣ် ပၢပြးကရၢမနုၤမတၤ cabinet အီၤဒ်န့ၣ် အဝဲသ့ၣ်ဖုသံပျီၢ်သံနီၤ ဘၣ်မနုၤဃိလဲၣ် အစံးဘှါယဲအကျဲတအိၣ်လၢၤဘၣ်မ့ၢ်ဧါနီၤ အစိကမီၤနာ်က့တအိၣ်လၢၤဘၣ်မ့ၢ်ဧါနီၤ ကက့ၤလၢတၢ်တဃာ်ဒၢပူၤလီၤမ့ၢ်နီၤ ဒီးလၢ ICJ ဖဲန့ၣ်နာ်က့နီၤ ပှၤဘုးအခံလံမ့ၢ်နီၤ အဃိသတးန့ၣ် မ့ၢ်အီၤလဲၣ်ဝဲအံၤန့ၣ်နီၤ ဘၣ် ယပုၢ်တဂၤအံၤန့ၣ်နီၤ ဘၣ် ပတဲတၢ်လဲၣ် ဘၣ်ကွၢ်ဆၢၣ်မဲာ်တၢ်ဒီဒူၣ်အဃိသတးန့ၣ် အဝဲ ပတဲတၢ်လဲၣ် အပျုၢ်ထီၣ်ဒီးနီၤ ပူထီၣ်လီထီၣ်တၢ် အဃိသတးန့ၣ် တၢ်လၢပှၤပျုၢ်ဒ်န့ၣ် လီၤပျံၤဒိၣ်မးနီၤ ထွံၣ်ပျုၢ်ဒ်န့ၣ် တၢ်လၢထွံၣ်ပျုၢ်န့ၣ် အတစးဘၣ် အဝဲလူၤအ့ၣ်ပှၤကိးဂၤဒဲးလီၤနီၤ အဃိသတးန့ၣ် လီၤပျံၤဒိၣ်မးနီၤ ပသးအုးဒိၣ်မးလၢပှၤကီၢ်ပယီၤထံဖိကီၢ်ဖိသ့ၣ်တဖၣ်အဂီၢ်ဒီး အဝဲသ့ၣ်အတၢ်ကွၢ်ဆၢၣ်မဲာ်နီၤ ဘၣ်ဆၣ်ဒီးအဝဲသ့ၣ်န့ၣ်နီၤ တုၤခဲအံၤန့ၣ် တတူၢ်ဃာ်အသးဒံးဘၣ် ဒီး ပကတဲဘၣ်ဃးဝဲဒၣ်လၢ ကီၢ်ပယီၤတၢ်ဂ့ၢ်ဝဲအံၤန့ၣ်တကုာ် ဒီးပကလဲၤဝဲဒၣ်ဆူညါတကုာ်လၢကမ့ၢ်ဝဲဒၣ်နီၤ pictures နီၤ images ဒီး videos တၢ်ကစီၣ်သ့ၣ်တဖၣ်ဒီးတၢ်ကစီၣ်ကဆဲးကရဲသ့ၣ်တဖၣ်နီၤ အဃိသတးန့ၣ် ပက break ဝဲဒၣ် 2 minutes ဘျီန့ၣ် ယဟဲက့ၤထီၣ် live မ့ၢ်နီၤ တဘၣ်သးပ့ၤနီၣ် subscribe တဂ့ၤ ဒီးဟ့ၣ်စ့ၢ်ကီးယၤ thumbs up ကွဲးလၢဒၣ် comment သ့ၣ်တဖၣ်န့ၣ်တက့ၢ်နီၤ ဒီးယကတဲဃုာ်စ့ၢ်ကီးဝဲဒၣ် KNU အ statement ဘၣ်ဃးဝဲဒၣ်လၢနီၤ ပယီၤသုးအတၢ် ပာ်လီၤဝဲဒၣ် မ့ၢ်ဒ်လဲၣ် ပှၤဆှၢလီၤန့ၢ်တၢ်အီၣ်လၢ သီလဲထးတပၤန့ၣ်အဂ့ၢ်တစဲးဖိ အဃိသတးန့ၣ် အိၣ်ခိးဒိကနၣ်ဒၣ် တၢ်ကစီၣ်ဆူညါန့ၣ်တက့ၢ်နီၤ တၢ်ဘျုးကိးဂၤဒဲး.